Hello hello ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒဲးနီၤ, လၢတၢ်ယွၤပာ်ကဲသုအပူၤဆၢကတီၢ်နၣ်ရံၣ်ဝဲအံၤဒီး ပအဲၣ်ဒိးပၢလီၤကဒီးလံနီၤ. တချုးလၢဆူညါဘၣ် ဆၢဂ့ၤဆၢဝါဘၣ်ဒၣ်ပှၤကလုာ်ပှၤကညီဖိသ့ၣ်တဖၣ်တဂၤဒီး ကိးဒ်န့ၣ် သုကဘၣ်ဆိၣ်ဂ့ၤဆိၣ်ဝါမးန့ၣ် အကဲဝဲန့ၣ်မ့ၢ်ဝဲဒၣ် ခရံာ်ဒိၣ်တၢ်ဆၢဂ့ၤဆၢဝါဘၣ်သုလီၤနီၤ. ဒီးပကွၢ်လီၤလၢ ဆၢကတီၢ်ဝဲအံၤန့ၣ်န့ၣ် သုကထံၣ်လီၤဘၣ်တၢ်လၢ တၢ်ပဲာ်ထံနီၤဖးတၢ်ကလုာ်ကလုာ်လီၤနီၤ, ပအဲၣ်ဒိးတဲသး နကထံၣ်ဘၣ်လၢဘၣ်ကိးလၢသရၣ်တံၤမသ့း အတၢ်ပဲာ်ထံနီၤဖးတၢ်ကစီၣ်သ့ၣ်တဖၣ်, နကထံၣ်ဘၣ်လၢသုးခိၣ်သၣ်မံညီၤဖိအတၢ်ကစီၣ်သ့ၣ်တဖၣ်, မၤသးယဲလဲၣ် ဒီပုၢ်ဒီဝဲၢ်တံၤဖိသကိးဖိထံၣ်လီၤဝဲသ့ၣ်တဖၣ်န့ၣ်, အိၣ်ဒၣ်လၢသုဝဲသ့ၣ်တဖၣ် သုတၢ်ဆိကမိၣ်သုတၢ်ပဲာ်ထံနီၤဖးလီၤနီၤ. မ့ၢ်အဂ့ၤအတဂ့ၤဧါဒီး အဘၣ်တဘၣ်ဒီး အိၣ်ဒီးသုဝဲသ့ၣ်သုတၢ်ဆိကမိၣ်လီၤမး တၢ်တမံၤတမံၤန့ၣ်န့ၣ်, လၢပကဲထီၣ်ပှၤကညီန့ၣ် ပဘၣ်ဆိကမိၣ်တၢ်မ့ၢ်လဲၢ်မ့ၢ်ထီမ့ၢ်ဝးလီၤ မ့ၢ်ယၤ. တၢ်လၢတၢ်မ့ၢ်တၢ်တီန့ၣ် ပှၤသုမ့ၢ်တဲ ပှၤမ့ၢ်တဲတဂၤလၢ်လၢ်န့ၣ် ပှၤကနၣ်တမုာ်ဘၣ်. ပှၤအဲၣ်ဒိးလၢတၢ်လံၣ်တၢ်လီ ပှၤလီၤကီလၢတၢ်ကတိၤကဘျံးကဘျၣ် တၢ်သ့ၣ်တဖၣ်န့ၣ် ပှၤလူၤဝဲအါမ့ၢ်ယၤ ပှၤ follow ဝဲအါ ပှၤဟ့ၣ်ဂံၢ်ဘါလိာ်သးအါ တၢ်သ့ၣ်တဖၣ်န့ၣ်မ့ၢ်ယၤ. အဃိန့ၣ် ပကဲထီၣ်ပှၤကညီဖိန့ၣ် ပမ့ၢ်ပာ်သူၣ်ပာ်သးကဲန့ၣ် လွဲၤလံတကိး မ့ၢ်ယၤ. နကတိၤလၢတၢ်မ့ၢ်တၢ်တီန့ၣ် ကနၣ်တမုာ်ဘၣ် မ့ၢ်ယၤ. ကူၣ်ဒီးလၢကဟးလူၤဃုမၤသံမၤဝီတၢ်မတၤ, ကူၣ်ဒီးလၢ လီၤမၢလိာ်သး ကူၣ်ဒီးလၢအိၣ်ဒီးတဲလိာ်သး အိၣ်ဒီးအခ့ဒီးအပှၤမတၤ, သုအိၣ်ကီၢ်ချၢသုပှၤပူၤလီၤ. သုခိၣ်နူာ်ဘၣ်ဒိဧါ, တမ့ၢ်ယတဲဘၣ်ကိးဂၤဒဲးဘၣ်နီၤ. တဲလၢပှၤတဂၤဖိခံဂၤဖိလၢအိၣ်ဒီးသးလၢ social media အပူၤသ့ၣ်တဖၣ်န့ၣ်, သးအိၣ်ဒီးသးခံဒီးသးပှၤမတၤ, ဘၣ်ညၣ်ကွံာ်ကွၢ်ဒူန့ၣ်မး. အဃိန့ၣ် မ့မ့ၢ်လၢခရံာ်ဒိၣ်ဒီး တပာ်တၢ်မံမီၢ်ဘၣ်. တၢ်မ့ၢ်တၢ်တီန့ၣ် ပလဲၤလၢတၢ်မ့ၢ်တၢ်တီ ပတဲလီၤလိၤလိၤဖိဘျၢဘျၢဖိရှဲရှဲဖိလီၤ. တၢ်လၢတဘၣ်န့ၣ် ပဂဲၤဆၢထၢၣ်တဲလီၤ. ပှၤကွၢ်ပှၤမုာ်ဧါတမုာ်ဧါ ပတပာ်လၢပခိၣ်နူာ်ပူၤဘၣ်. ထိၣ်ယူၤလၢမူခိၣ်န့ၣ် အဃံလီၤတဲာ် အဃံလၢဟီၣ်ခိၣ်လိၤလီၤ. အသ့ဖဲလဲၣ်သ့ အဘၣ်ဖဲလဲၣ်ပဘၣ်နာ်က့န့ၣ် မုၢ်နံၤခံကတၢၢ်န့ၣ် ကဘၣ်ဝးလၢဟီၣ်ခိၣ်ပူၤလီၤ. အဃိန့ၣ် ဖဲလၢပအိၣ်မူလၢဟီၣ်ခိၣ်ချၢဃံတကၠိတလီၢ်န့ၣ်န့ၣ် သ့ဖဲတသ့န့ၣ် ပဘၣ်ဂုာ်ကျဲးစၢးသကိးလီၤ. မ့ၢ်ဧါ, အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ယဲဒၣ်, ကိးဒ်နီၢ်ဂၤဒဲးလီၤ. အဃိန့ၣ်မ့ၢ်လၢပထီဒါပှၤကညီနီတဂၤဘၣ် တၢ်လၢတဘၣ်ဘၣ်န့ၣ် ပတဲလီၤ. သုထံၣ်လံတကံဒီးမ့ၢ်ဧါ, ပှၤမၤတၢ်တဘၣ်ဘၣ် ပမ့ၢ်တဲ သုကနၣ်တမုာ်. ခိၣ်နၢ်တဂၤတၢ်လဲၤကျဲ ခိၣ်နၢ်တဂၤတၢ်ဖံးတၢ်မၤ, ခဲလီၤမၤသးယဲလီၤ သီၣ်ထီၣ်ကယၢ်လီၤလံက့မး. မ့ၢ်အမၤတၢ်ဘၣ်ထဲလဲၣ်ကမၤထဲလဲၣ်လဲၣ်မ့ၢ်ဧါ. အဃိန့ၣ်ဘၣ်ဆိကမိၣ်လီၤ. ထီဘိန့ၣ်ပတဲလီၤမ့ၢ်ဧါ တလါပူၤကွံာ် တၢ်စုမုၢ်သၢဒူသ့ၣ်တဖၣ်န့ၣ် ဂဲၤဆၢထၢၣ်ဒုး တမ့ၢ်လၢဒုးလၢပှၤကညီအဂီၢ်တမ့ၢ်ဘၣ် သုဘၣ်ဆိကမိၣ်အီၤမ့ၢ်ဧါ, ပှၤဒုးလၢပှၤကစၢ်အဂီၢ်အံၤလီၤ. ဒ်သိးကထူၣ်ဖျဲးလၢအသုဝဲသ့ၣ်တၢ်မၤန့ၢ်ဆူၣ် တၢ်ပၢဆှၢန့ၢ်ဆူၣ်အဂီၢ်န့ၣ် အသုဝဲသ့ၣ်ဂဲၤဆၢထၢၣ်ဒုးတၢ်လီၤ. တမ့ၢ်လၢဒုးတၢ်မ့ၢ်န့ၢ်က့ၤ ကဟဲထီၣ်လၢကီၢ်သူလ့ၤကျါ ကဒုးတၢ်လၢကီၢ်သူလ့ၤအဂီၢ်တမ့ၢ်ဘၣ်. ပှၤသ့ၣ်တဖၣ်န့ၣ် ဒုးဖျီအဒုၣ်အဒါမ့ၢ်ဝံၤန့ၣ် အကစၢ်န့ၣ် က့ၤကဲထီၣ်ပယီၤကဒီးလီၤ. ထီဘိန့ၣ်ပတဲလီၤ. ဘၣ်ဆၣ်သနာ်က့ ပမ့ၢ်တဲန့ၣ် ပှၤကနၣ်တမုာ်ဘၣ်. ပှၤမၤသကိးဒီးပယီၤ, ထီဘိန့ၣ် ပှၤတဲလီၤလၢ NCA ခိၣ်နၢ် ကီၢ်သူလ့ၤခိၣ်နၢ်သ့ၣ်တဖၣ်နီၤ, သုးက့နွံခိၣ်နၢ်သ့ၣ်တဖၣ် မၤသကိးဒီးပယီၤ ပှၤတဲလီၤသ့ၣ်တဖၣ်န့ၣ်န့ၣ် ကြၢးလၢနၢ်ပၢၢ်ဝဲသ့ ကြၢးလၢဆိကမိၣ်ဝဲဘၣ်. အဝဲဒၣ်နာ်က့ဒီး အမၤသကိးဒီးပယီၤကိးဖုဒဲးလီၤ. မ့ၢ်ဧါ. အဃိတၢ်သ့ၣ်တဖၣ်တဆိကမိၣ်ဝဲဘၣ်. အဃိတၢ်တမံၤတမံၤန့ၣ် ပအဲၣ်ဒိးဘိးဘၣ်သ့ၣ်ညါဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကွၢ်လီၤထံလီၢ်ကီၢ်ပူၤခဲအံၤမ့ၢ်ဧါ, ကွၢ်သုးက့ဖဲလဲၣ်တၢ်ဒုးတၢ်ယၤအိၣ်မ့ၢ်ဧါ, တၢ်ဒုးတၢ်ယၤဆူၣ်သုးက့ဖဲလဲၣ်တဘ့ၣ်လဲၣ်. သုးက့တၢ ခံ သၢ လွံၢ်, ဖုတလါ သုးက့တၢ ခံ သၢ ယဲၢ်, တၢ်သ့ၣ်တဖၣ်န့ၣ်န့ၣ် ပှၤပှၤဘၣ်ဒိဘၣ်ထံး, ပသုးမုၢ်သံၣ်ဘိသ့ၣ်တဖၣ် ဘၣ်ဟ့ၣ်လီၤသးသမူ, ဘၣ်ထူၣ်ဆါခီၣ်ဆါအသး, ထီဘိန့ၣ်ပတဲလီၤ အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့, တၢ်တမံၤတမံၤပမ့ၢ်တဲန့ၣ် ပှၤကနၣ်တမုာ်ဘၣ်. အိၣ်လီၤပဘံၣ်ဒီးမဲာ်ဒီး ပကတယိာ်လီၤလၢ ပထံၣ်ခိၣ်နၢ်တကြၢးတဘၣ်ဘၣ် ပကဆိ ပကတဲ ပကထု တၢ်တဘၣ်ယံၤဘၣ် သုဘၣ်ဆိကမိၣ်ယံၤ ပမ့ၢ်ပှၤကညီဖိဒ်သိးသိး ပှၤလၢမၤတၢ်ကစီၣ်ဖိလီၤနီၤ ယတတဲပှၤဂုၤပှၤဂၤဘၣ်နီၤ. OK OK ဂီၤလၢဂ့ၤ အိၣ်ဆူၣ်အိၣ်ချ့, ပတဲအတၢ်လိၤပတဲလိၤလိၤဖိလီၤ. ပတထီဒါပှၤဂုၤပှၤဂၤဘၣ်. တၢ်လၢတဘၣ်န့ၣ် ပဘၣ်တဲဒီးထီဘိန့ၣ် ပတဲလီၤ ပဂဲၤဆၢထၢၣ်တမ့ၢ် ပဂဲၤဆၢထၢၣ်တခီဒံတခီပၤဘၣ်. ပှၤလၢဂဲၤဆၢထၢၣ်တခီဒံတခီပၤ စှၤဒံစှၤဂၤသ့ၣ်တဖၣ်န့ၣ်န့ၣ် မုၢ်နံၤခံကတၢၢ်န့ၣ် ကဲတၢ်လီၤမဲာ်ဆှးလၢသုဂီၢ်လီၤ. ယတဲသုပျီပျီဖိလီၤ. မ့ၢ်တနာ်သုခိးကွၢ်, ဝဲတၢ်လိၤပတဲလိၤလိၤဖိလီၤ. ခိးကွၢ်ဆၢကတီၢ်မ့ၢ်မးန့ၣ် တၢ်လီၤမဲာ်ဆှးကဲလၢသုဂီၢ်လီၤမ့ၢ်ဧါ. အဃိတၢ်တမံၤတမံၤန့ၣ် အီချၢၣ်သၣ်န့ၣ် ကနၣ်ချံသီပှၤသးပှၢ်တဲဝဲဒၣ်, ပကတိၤန့ၣ်ဘၣ်ဆိကမိၣ်ယံာ်လီၤမ့ၢ်ဧါ. ပအီၣ်ဒီးပဘၣ်အူသူယံာ်လီၤ. ပတအူသူဘၣ်န့ၣ် ပယူၢ်လီၤန့ၣ် ပထးခိၣ်ကလီၤဘျုး, ပဘၣ်ဆိကမိၣ်. အဃိတၢ်တမံၤတမံၤန့ၣ် ပတဲလီၤ, ပထိၣ်ဃူထိၣ်ဖိးလဲၤလိာ်, ပှၤလၢယိဒ့ခံယူဒ့ဃီၤတၢ်, အိၣ်တခီဒ့အိၣ်တခီပၤတၢ်, စှၤဒံစှၤဂၤ နဆိသးခါဆ့မဲာ်ညါတယံာ်တမီၢ်လီၤ သုကသ့ၣ်ညါဘၣ်တၢ်မၤသးယဲလၢယလီၤနီၤ, ကကဲတၢ်လီၤမဲာ်ဆှးလၢသုဂီၢ်ဟးဒ့ဒွးတဘၣ်နီၤ. မၤသး, ဝဲဒၣ်ပဂဲၤဆၢထၢၣ်လၢခီၣ်ထံးခါ ပတဲလိၤလိၤဖိလီၤမ့ၢ်ဧါ, ပဂဲၤဆၢထၢၣ်လိၤလိၤဖိ, ပအဲၣ်ပှၤကိးဂၤဒဲး ပယူၢ်ပာ်ကဲပှၤကိးဂၤဒဲးလီၤ. လၢပပာ်ကဲပှၤအလီၢ်ဒီး ပှၤမ့ၢ်တပာ်ကဲပှၤဒီး ပဝဲဒၣ်သ့ၣ်စ့ၢ်ကီး, ပတပာ်လုၢ်ပာ်ပှ့ၤလိာ်သးဘၣ် မ့ၢ်ဧါ ရှဲရှဲဖိလီၤ. ပမ့ၢ်ပှၤကညီဒ်သိးသိးလီၤ မ့ၢ်ဧါ ပဘၣ်ဖျံးလိာ်သးလီၢ်အိၣ်မနုၤလဲၣ်. အိၣ်လၢပဘၣ်ပာ်ကဲထီၣ်ပသးလီၤ. အဃိန့ၣ် ဆၢကတီၢ်ခဲအံၤန့ၣ် သုမ့ၢ်ပ့ၤသ့ၣ်အသု phone ဒီး သုမ့ၢ်အိးထီၣ်သု phone တဘျီ သုကွၢ်လီၤလၢ social media ပူၤဒီး YouTube သ့ၣ်တဖၣ် သုကထံၣ်ဘၣ်တၢ်ကလုာ်ကလုာ်လီၤ မ့ၢ်ဧါ. တၢ်မၤသးဒ်လဲၣ်ဒ်လဲၣ် ဖျါထီၣ်ရုၢ်လီၤ မ့ၢ်ဧါ. တၢ်မ့ၢ်တၢ်တီအကျဲ, တၢ်က့ၣ်တၢ်ကူအကျဲ, ပသရၣ်တံၤမသ့း တဝံၣ်ဝဲခဲအံၤဖးန့ၣ်လီၤနဒ်ဧါ ပှၤလဲၤခီဖျိဘၣ်လီၤလီၤ. တဘျီခါန့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါမတၤလဲၣ်. ဘၣ်ဆၣ်သနာ်က့ ယအဲၣ်ဒိးတဲသးလၢ သရၣ်တံၤမသ့းအတဲဒၣ်ဝဲတကိးထီၣ်ပှၤမံၤဘၣ် ကိးဝဲတဘူၣ်ဘၣ်ဟီဧါ, မ့ၢ်ဧါ. တၢ်ကရၢကရိတဖုန့ၣ် ကိးဝဲတဘူၣ်ဘၣ်ဟီဧါ, မ့ၢ်ဧါ. မ့ၢ်တဂ့ၤလၢ KNLA တဲလၢ KNLA မ့ၢ်ဧါ, ကိးဖျါလီၤပျီပျီရှဲရှဲဖိ, မ့ၢ်တဂ့ၤလၢ KNDO ဘၣ် ကိးဖျါလီၤ တဲရှဲရှဲဖိ မ့ၢ်ဧါ. မ့ၢ်တဂ့ၤလၢအဝဲန့ၣ် KTLA တဲအီၤလၢပျီပျီရှဲရှဲဖိ, အဝဲဒၣ်တဲမ့ၢ်ဝဲန့ၣ် ဒ်သိးလၢအဝဲန့ၣ် ပှၤကပျဲလီၤတၢ်စုမုၢ်သၢဒူ အလူၤဃုမၤသံအီၤမတၤ ပှၤဆံးဆီၣ် ပှၤမၤပျံၤမၤဖုးလိာ်သးလီၤမး. တလိၣ်ဘၣ်ပျံၤတၢ်ဘၣ် တၢ်သ့ၣ်တဖၣ်န့ၣ် တၢ်ဘျုးဖှိၣ်နီတမံၤဘၣ်. အပှၤကမၤသံနာ်က့န့ၣ် သ့ၣ်ညါလီၤ တၢ်ကမၤသံအီၤယဲလီၤ မ့ၢ်ဧါ တလီၤဆီဘၣ်. လၢနလဲၤမၤသံပှၤတဂၤန့ၣ် ပှၤတဂၤဒီးသံမုာ်မုာ်ခုၣ်ခုၣ်လီၤ မ့ၢ်ဧါ. နအိၣ်တ့ၢ်လီၢ်ခံ နကဘၣ်ကပိာ်မိၣ်ပှဲၤနံၣ်ပှဲၤလါလဲၣ် ဒ်သ့ၣ်ညါလီၤနသး မ့ၢ်ဧါ. အမဲရကၤတၢ်သိၣ်တၢ်သီ ယိၤကီၢ်တၢ်သိၣ်တၢ်သီဒီး ကသ့ၣ်ညါဝဲယဲၢ်သၢ ပှၤကညီတဂၤတဂၤန့ၣ် မ့ၢ်ဧါ. အဃိတၢ်တမံၤတမံၤအီၤဒီး ပဘၣ်ဆိကမိၣ်လီၤတံၢ်လီၤဆဲး ပကဲထီၣ်ပှၤကညီန့ၣ် မ့ၢ်ဧါ. အဃိန့ၣ် တၢ်တမံၤတမံၤန့ၣ်န့ၣ် ပကဘၣ်ပဲာ်ထံနီၤဖးလၢအဂ့ၤကတၢၢ် လိၣ်ပျံၤတၢ်ဘၣ်. ပဘၣ်ဂဲၤဆၢထၢၣ်သကိးတၢ်ဃူတၢ်ဖိး, ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး. သုးခိၣ်သၣ်မံညီၤဖိတဲလီၤဝဲပျီပျီလီၤ မ့ၢ်ဧါ. ပှၤလၢအနၢ်ပၢၢ်ပှၤကညီကျိာ်ဒီးဒိကနၣ်တၢ်လီၤတံၢ်လီၤဆဲး, ပှၤလၢပဲာ်ထံနီၤဖးတၢ်ဘၣ်သ့ၣ်တဖၣ်န့ၣ် အဒွးဘၣ်လီၤ. ပှၤတဂၤန့ၣ် လဲၤဂဲၤဆၢထၢၣ်ဒ်လဲၣ်, ပှၤတဂၤန့ၣ်မၤတၢ်ဒ်လဲၣ်, တၢ်ကရၢကရိတဖုန့ၣ်မၤဒ်လဲၣ်, တၢ်ကရၢကရိတဖုန့ၣ်ဂဲၤဆၢထၢၣ်ဒ်လဲၣ် ပဘၣ်နၢ်ပၢၢ်ဆိ. တၢ်ကရၢကရိတဖုန့ၣ် မၤသကိးဒီးမတၤလဲၣ် ပဘၣ်နၢ်ပၢၢ်မ့ၢ်ဧါ. ပဘၣ်ဆိကမိၣ် တမ့ၢ်လၢပပျံၤလီၤပသးဘၣ်. ပှၤကညီဖိကဒဲကဒဲလီၤ ပပျံၤလီၤသးအဘျုးအဖှိၣ်တအိၣ်ဘၣ်. နစုအိၣ်ပစုအိၣ် ပှၤစုအိၣ်ခံခီဒ်သိးကိးဂၤဒဲးလီၤမ့ၢ်ဧါ. မ့ၢ်လၢစုတူၢ်ခီၣ်တူၢ်လံဘျီဒ်ဒီး ပကပျံၤတၢ်ကဲဃဲဧါသၢ. တၢ်ပှၤမ့ၢ်ဟဲမၤပှၤပမၤညီတသ့ဒီးမ့ၢ်ဧါ. မ့ၢ်လၢပဟးဒီးပစုဒ့ဟူးဒီးထဲးထဲး, ခီၣ်ဒ့ဟူးထဲးထဲး လၢကျီညါယိၣ်ထဲးထဲးက့ၤထဲးထဲးဒ်ဒီး ပှၤဘံၣ်ဒီးမဲာ်ပှၤခဲယီလၢအိၣ်တုၤတုၤတုၤ, ပှၤကတိၢ်တမှံတၢ်တမှံဒ်ဒီး စးထီၣ်ကွၢ်ယ့ၢ်သ့မ့ၢ်ဧါ. ကပၢၤမ့ၢ်တလီၤဘၣ်ဒ်တခါန့ၣ် ဝဲပတဲတီတီလီၤ. မ့ၢ်ဧါ, ပသးပှၢ်နာ်အံၤသ့ဂ့ၤလီၤမ့ၢ်ဧါ, ပပာ်လၢပသးပှၢ်နာ်အံၤသ့ဂ့ၤ. အိၣ်ဒီးပစုပခီၣ်ဒ်ဒီးမ့ၢ်ဧါ, ပသးသမူဟူးထဲးထဲးဒ်ဒီး နဟဲ တဒ်သိးလၢဖိသၣ်စိၤဘၣ်မ့ၢ်ဧါ. နကမၤထီၣ်ပှဲၤထံယါအံၤ တတတးနကလဲၤထွါသူ ပှၤနၢ်တကးထံးဒ်ဒီးစးထီၣ်ကွၢ်သၢမ့ၢ်ဧါ. နဟဲတညီဘၣ် တတီတီ မ့ၢ်ဆၢကတီၢ်ခဲအံၤဒ် တဂၤဂၤလၢအိၣ်လၢဟံၣ်လၢဃီလီၤ, အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့သုးခိၣ်, အဝဲတၢ်လိၣ်ပတဲလိၤလိၤလီၤ. အိၣ်ဆူၣ်အိၣ်ချ့ ဆၢဂ့ၤဆၢဝါပှၤကလုာ် ပှၤကညီဖိကိးဂၤလီၤ. အဃိတၢ်တမံၤတမံၤ ပမ့ၢ်အိၣ်ဆူၣ်အိၣ်ချ့ဒီးနဒွးဘၣ်လီၤမ့ၢ်ဧါ. အဃိဒီးပကဲထီၣ်ပှၤကညီဖိပျံၤတၢ်လီၢ်တအိၣ်ဘၣ်. တၢ်လၢတဘၣ်န့ၣ် တဲလီၤပျီပျီဟီတဘၣ်နၢၤဘၣ်. ပှၤလၢကလူၤဃုမၤသံ ပှၤလၢကဟးအီၣ်သံသူတၢ်ဒူၣ်န့ၣ် တၢ်အဘျုးအဖှိၣ်နီတမံၤ ပာ်လၢခိၣ်နူာ်ပူၤတဂ့ၤ. ပှၤတဘျီညါအံၤ ဒ်တဲဒၣ်ကိၣ်လူၤဒီးရူၢ်က့ၤ တကၢ်သိးလၢညါလၢၤဘၣ်. ဟူးထီၣ်ဒီးပှၤဘူၣ်တၢ် ဟူးထီၣ်ဒီးပှၤစ့းခီးလိာ်သး ဟူးထီၣ်ဒီး ပှၤသးကဟးမၤသံမၤဝီတၢ် ဟူးထီၣ်ပှၤအိၣ်ဒီးပှၤခ့ပှၤပှၤဒီး ခရံာ်တူၢ်တန့ၢ်ဘၣ်. ဘျီညါအံၤ တဲလိၤလိၤလီၤ. တၢ်လၢခရံာ်တဲတၢ်ပျီဖိလီၤ. တဘူၣ်တၢ်ဘၣ်အဃိန့ၣ် ယစံၣ်တုၤလၢကီၢ်ချၢလံ ယစံၣ်တုၤလၢကီၢ်ချၢ ယဒုၣ်ယဒါမ့ၢ်အိၣ်ဒ်န့ၣ် တဘၣ်နီတမံၤဘၣ်. ရှဲရှဲဖိလီၤဝဲန့ၣ် ပှၤကိးဂၤဒဲးဒိကနၣ် ပအိၣ်လၢပယီၤကီၢ် ပစံၣ်ပယီၤ, ပအိၣ်လၢပှၤကညီကီၢ် ပစံၣ်ပယီၤ, ပစံၣ်တုၤလၢယိၤကီၢ် ပစံၣ်ခီလၢယိၤကီၢ် ပစံၣ်တုၤလၢကီၢ်ချၢလံမ့ၢ်ဧါ. ဒုၣ်ဒါကအိၣ်ဒံးဧါ, ဒုၣ်ဒါမ့ၢ်အိၣ်ဒံးလီၤဒီးမၤတဘၣ်ဘၣ်. အဝဲဒၣ်စံၣ်တသ့ဃ့ၢ်တသ့လီၤဒီး အိၣ်လၢဘၣ်ကွၢ်ဆၢၣ်မဲာ်လိာ်သးလီၤ. ယအဲၣ်ပှၤကိးဂၤဒဲးလီၤ တၢ်လၢယတဲပျီဖိလီၤ. ယတထီဒါပှၤကညီနီတဂၤ ဘၣ်ဆၣ်သနာ်က့န့ၣ် ထီဘိန့ၣ် ပှၤလူၤဃုထီဒါယၤ ပှၤပာ်ဝဲလၢဒုၣ်လၢဒါ, ဘၣ်ဆၣ်သနာ်က့တၢ်ဂ့ၢ်ကီတအိၣ်, တၢ်တမ့ၢ်ယလဲၤလီၤန့ၢ်ယလဲၤဃီလဲၣ်, တမ့ၢ်လၢအဝဲဟဲလီၤန့ၢ်ယလဲၤဃီလဲၣ်ဘၣ်မ့ၢ်ဧါ, တမ့ၢ်လၢအဟဲလီၤလၢကါအံၤမ့ၢ် insurance တနီတမံၤဘၣ်, ထံလဲၣ်မဲာ်အူလဲၣ်သ့ၣ်တဖၣ်ဘၣ်. အဃိန့ၣ် ယၤန့ၣ်ယတဲလီၤပျီဖိလီၤ. ယတလဲၤလီၤန့ၢ်ပှၤဟံၣ်လဲၤဃီလဲၣ်ဘၣ်, ယတလီၤထံလဲၣ်မဲာ်အူလဲၣ်ဘၣ်, တၢ်ဂ့ၢ်ကီတအိၣ်, ယအိၣ်လၢယကစၢ်ဒၢးပူၤ, ပှၤဘၣ်လၢပှၤကစၢ်ဒၢးဝံၤလီၤဖဲလီၤ. မ့ၢ်ရ့အသးရ့အသးသ့, တမူတကိးတဲတကိးတၢ်သ့. ဘၣ်ဆၣ်သနာ်က့လၢယၤလၢပှၤတရ့လၢယၤဘၣ်, ယတမုၢ်လၢ်လၢယကရ့က့ၤဘၣ်, တၢ်လၢယပျီဖိလီၤ. ပှၤကညီ ပှၤအၢန့ၣ်အိၣ်ဒီးသကိး, ပှၤဂ့ၤန့ၣ်အိၣ်ဒီးသကိးလီၤ, ဘၣ်ဆိကမိၣ်ယၤလီၤမ့ၢ်ဧါ. ယၤလၢယတပာ်သးပှၤဂ့ၤဘၣ်. ထီဘိန့ၣ်ယတဲလီၤ, ယဝဲဖိဒံဖိသၣ်သူၣ်ကၢ်သးဘီသ့ၣ်တဖၣ်န့ၣ် ပှၤသ့ၣ်ညါလီၤ, ဒ်သိးလၢပူၤကွံာ်ထီဘိန့ၣ် ထီဘိပှၤတဲယၤလီၤ. ယတလၢတပှဲၤဘၣ်, ယမ့ၢ်ပှၤဟီၣ်ခိၣ်ဖိ, ယတနာ်န့ၢ်လီၤယသးဘၣ်. တၢ်လၢယကဘၣ်လဲၤ တၢ်လၢယကဘၣ်ရ့ဒီးဖိဒံဖိသၣ်သူၣ်ကၢ်သးဘီသ့ၣ်တဖၣ်, ထီဘိန့ၣ်ယဟ့ၣ်ဂံၢ်ဘါလီၤ. ဆီသူလၢအကျိၤ ဆီဝါလၢအကျိၤ, မ့ၢ်တဂ့ၤလၢကျူဘၣ်န့ၣ် ဂ့ၤလၢသွဲ, တၢ်လၢပှၤကညီန့ၣ် ပတဲနးတဲဖှီၣ်လိာ်သးဒီး ပထံၣ်ဆံးကွၢ်သလီၤတသ့ဘၣ်. အိၣ်ဒံး ဖိသၣ်အိၣ်တဂၤဒံးခဲ, တဖိသၣ်ယဲၢ်ဘၣ် အိၣ်ဒီးဟံၣ်ဖိဃီဖိယဲၢ်, အဝဲန့ၣ်လၢတၢ်နဲၣ်ထံးန့ၣ် ဟးဃုတၢ်ကမဲာ်ကဲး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 , တဒ်ဂီၤလဲၣ်ဝဲန့ၣ်, အိၣ်လၢန့ၣ်ပီၢ်ယံၤခံလီၤလၢညါ, ဟဲတုၤလၢဃီလီၤ, ဟးပီၢ်ယံၤခံတမ့ၢ်တသီခံသီ, ဟးမံန့ၢ်ဝဲလၢသူမှဲနံၤမတၤနံၤ, အဝဲဟးမၤဆဲးခွဲးယၤကဲးကဲးကဲး, တမ့ၢ်သီၣ်ထီၣ်တ့ၢ်ဒီး အတသီၣ်လၢယ့ဘၣ်. တမ့ၢ်လၢယၤ ယဒူယဟ့ၣ်ယကူၣ်သံမၤသံပှၤကညီန့ၣ် မတၤမ့ၢ်တဘၣ်ယတဲဘၣ်ပပျီလီၤ. ယတပာ်ဒ့ၣ်ပာ်ကမၣ်ပှၤကညီဘၣ်. ဒီးလၢပှၤသူၣ်ကၢ်သးဘီလီၤ. လၢပှၤသူၣ်ကၢ်သးဘီလၢအဂၤဒီး ပတသ့ၣ်ညါအလံတကံမး, ဖဲအိၣ်လၢကီၢ်တဘ့ၣ်အပူၤ ပရ့ဒီးနံၤကိးဂၤဒဲးဒီး အါတက့ၢ်အရ့ဒီးပှၤလီၤ. အကူၣ်သံမၤသံပှၤတအိၣ်နီတဂၤ ပတဲလီၤလိၤလီၤ. ဖိဒံဖိသၣ်သ့ၣ်တဖၣ်အံၤမ့ၢ်ဧါ, လၢဒၣ်ပကစၢ်တကိးဖိ ဖိဒံဖိသၣ်လၢပအိၣ်ဒဲကဝီၤတဘ့ၣ်ဃီအပူၤ ပဟဲပူၤမး အဲၣ်ဒိးလ့လါသးဟဲတုၤအမဲရကၤပူၤဖဲ, အန့ၣ်ဟီဒီးနကွၢ်ဟီဒီး ဘၣ်ဒၣ်ကိးဖိယလီၤဝဲဒၣ်သး, အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့, ပကဲထီၣ်ပှၤကညီန့ၣ် ပပာ်လုၢ်ပာ်ပှ့ၤသး ဒိၣ်မ့ၢ်ဂ့ၤ, ဘီၣ်မ့ၢ်ဂ့ၤ, ပှၢ်မ့ၢ်ဂ့ၤ, ပဘၣ်ယူးယီၣ်ပာ်ကဲသးတဂၤလၢလီၢ်ကျဲတဂၤလၢသန့ၤဒၣ်ဝဲ, ပဟဲအိၣ်လၢပှၤထံပှၤကီၢ်နာ်က့သ့ၣ်ဂ့ၤဒီး ပဘၣ်ကွၢ်ဆိကမိၣ်လၢပပှၤကလုာ်ကညီဖိသ့ၣ်တဖၣ်အဂီၢ် လၢသုးမုၢ်သံၣ်ဘိမ့ၢ်ဂ့ၤ လၢဘၣ်ကီဘၣ်ခဲအလီၢ်သ့ၣ်တဖၣ်မ့ၢ်ဂ့ၤနီၤ, ပဘၣ်ကွၢ်ဆိကမိၣ်တၢ်ကိးကပၤဒဲးဟီ, ပကဘၣ်ထိၣ်ဃူထိၣ်ဖိးထီဘိန့ၣ် တၢ်ဂီၤဆၢထၢၣ်သကိး ထိၣ်ဃူထိၣ်ဖိးလိာ်သးထီဘိန့ၣ် ပတဲလီၤ. ဘၣ်ဆၣ်သနာ်က့ နမ့ၢ်တဲန့ၣ် ပှၤကနၣ်တမုာ်ဘၣ်. ပှၤအဲၣ်ဒိးလၢအိၣ်ဒ့ခံချံ, တၢ်ကစီၣ်တဂၤခံဂၤန့ၣ် တဲသုနၢ်ဟူလီၤမ့ၢ်ဧါ, သးဝဲသးအိၣ်ဒ့ခံဒီး, အိၣ်ဒ့ခံတခီဒ့တခီပာ်လီၤတဝဲ, ဒီးအိၣ်ဒ့ခံယၤခဲအံၤ မၤသးယဲလီၤ. သုတၢ်ဂ့ၢ်တၢ်ကျိၤဒီးဃိဒီးတၢ်ကစီၣ်တလီၤနီတပူၤလၢၤလီၤ. မ့ၢ်ဧါ တၢ်ကစီၣ်လီၤသု လၢအပူၤကွံာ်အီၤဒီးကိးဖှါဒီးကီၢ်ယူဘိကတဲဖးအိၣ်ဘၣ်တဒူၣ်မး, လီၤတဘျီညါအံၤ, အပိာ်မုၣ်အိၣ်လၢအီစထြ့လယါလီၤ, အပိာ်ခွါအိၣ်လၢအီစထြ့လယါ ဒုးတသီၣ်လၢၤတၢ်ကစီၣ်, ဟးဟံးန့ၢ်တၢ်ကစီၣ်လၢအဂၤဟီမး, ဟံးန့ၢ်လၢသုးသုးက့ယဲၢ် ဟံးန့ၢ်လၢကရ့ၣ်နံၤကီၢ်ပၤဟီဧါ ကမၤလံ, ပှၤပာ်လၢတၢ်ကစီၣ် လီၤတံၢ်လီၤဆဲးဒီး အဝဲၤကျိၤဝဲၤဒ့ဝဲၤကျိၤခိၣ်ဒီးတၢ်ကစီၣ်ဒ်န့ၣ်, တသီၣ်တသဲလၢၤလၢၤဘျီညါ, အဃိန့ၣ်ဘၣ်ဆိကမိၣ်တဲသု, ထီဘိန့ၣ်ယတဲလီၤ လၢခီၣ်ထံးခီၣ်ဘိန့ၣ်ယတဲလီၤ, ထံတၢၢ်ဖိန့ၣ်ဂ့ၤလၢသီခါလီၤ, ယံာ်ဒီးယဲၢ်လၢအကိးနၢအုၣ်လီၤ, ပှၤသီပှၤတဝဲ, ထံလၢအလီၤလူန့ၣ်တပှဲၤမီဘၣ်, ပဘၣ်နၢ်ပၢၢ်က့ၤ တၢ်တခါတခါ, ကြၢးလၢအလီၤဖး သ့ၣ်တဖၣ်န့ၣ် တပူၤဒီးကရၢမိၢ်ပှၢ်ဘၣ်. ပယီၤမးကစၢ်တဲဝဲအံၤဒီး, ပယီၤလၢဟဲထီၣ်စံၣ် PDF သ့ၣ်တဖၣ်န့ၣ်, သးဟဲထီၣ်လၢကီၢ်သူလ့ၤအကျါ မ့ၢ်ဒီးလၢ KNU တူၢ်လိာ်သးအဃိန့ၣ် သးဟဲထီၣ်လီၤ. ဝဲပှၤလၢဒိကနၣ်ပယီၤဘၣ်သ့ၣ်တဖၣ်န့ၣ် သုကနၣ်သုဒိးဘၣ်လီၤ. တၢ်ကစီၣ်ကျါပာ်လီၤတၢ်ဒူၣ် ခီဖျိလၢ KNU တူၢ်လိာ်သးအဃိန့ၣ်ဒီး သးဟဲထီၣ်ပူပီမၤသကိးတၢ်, ကဘၣ်ဒုးဖျီဘၣ်အဒုၣ်အဒါမီၤစိရိၤလၢဂဲၤဆၢထၢၣ်ဟံးန့ၢ်တၢ်စိတၢ်ကမီၤသ့ၣ်တဖၣ်, အဝဲန့ၣ်ရှဲလီၤမးသုကနၣ်. အဃိန့ၣ်ဘၣ်ဆိကမိၣ်မး ဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သ့ၣ်တဖၣ် ပတဲဒၣ်အဘၣ်အိၣ်ထီဘိန့ၣ် တလၢအကမၣ်အိၣ်, တၢ်လၢအဘၣ်သ့ၣ်တဖၣ်န့ၣ် ဟံးန့ၢ်အီၤ, တၢ်လၢတဘၣ်သ့ၣ်တဖၣ်န့ၣ် တလိၣ်ဆိကမိၣ်ဆိကဂဲၤတၢ်အိၣ်မူပူၤဘၣ်. တလိၣ်ပာ်ဒ့ၣ်ပာ်ကမၣ်သ့စ့ၢ်ကီးဘၣ်. တၢ်လၢတဘၣ်ဘၣ်န့ၣ် ယတဲသုဝံၤလံမ့ၢ်ဧါ, တဲလိာ်သးပျီပျီရှဲရှဲ, ပှ့ၤပှ့ၤလ့လ့ပယီၤတဝဲဒၣ်, မ့ၢ်ဧါ. တလိၣ်လၢဘၣ်ကူၣ်အၢကူၣ်သီကူၣ်ဟါမၢ်ဘၣ်, တမ့ၢ်လၢပှၤကူၣ်ယၤဒီးယပျံၤတၢ်တမ့ၢ်ဘၣ်. ဟဲသ့လီၤယၤန့ၣ် ယတူၢ်လိာ်လီၤပှၤကိးဂၤဒဲးလီၤ, သးမံတမုာ်ဟဲလၢယဒၢး, မ့ၢ်ဧါ, ဟဲထံၣ်လိာ်သး မ့ၢ်ဧါ, ကိးယလၢ phone ကိးသ့ တၢ်လၢအမဲရကၤန့ၣ် ယပာ်လၢပှၤထံသီတံၤသီလဲၤလဲၤလီၤ. သထ့ဒၣ်လဲာ် အပှၤမၤတၢ်ဖိမ့ၢ်တအိၣ်ဘၣ်န့ၣ် အကဲသထ့တသ့ဘၣ်. တခဲလၢာ်န့ၣ် အပာ်လုၢ်ပာ်ပှ့ၤအမၤတၢ်ဖိ, ပှၤမၤတၢ်ဖိန့ၣ် ပာ်လုၢ်ပာ်ပှ့ၤ ပှၤတတီခိၣ်ရိၣ်မဲကဲသ့ၣ်ခိၣ်ဘိသထ့သ့ၣ်တဖၣ်လီၤ. ဘၣ်နၢ်ပၢၢ်သးညါလီၤ. အဃိန့ၣ် ပကဲထီၣ်ပှၤကညီဖိန့ၣ် ဘီၣ်ဂ့ၤပှၢ်ဂ့ၤ ဒိၣ်မ့ၢ်ဂ့ၤဆံးမ့ၢ်ဂ့ၤန့ၣ် တဂၤလၢလီၢ်ကျဲတဂၤလၢသနၢၣ် ဘၣ်ယူးယီၣ်ပာ်ကဲသး မုၣ်မ့ၢ်ဂ့ၤခွါမ့ၢ်ဂ့ၤ ပကဘၣ်ဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံဖိလီၤ. ပှၤထီဘိန့ၣ် ပဂဲၤဆၢထၢၣ်န့ၣ် ပတဲလီၤ တမ့ၢ်လၢပထီဒုၣ်ထီဒါပှၤကညီနီတဂၤဘၣ်ဒီး ဘၣ်ဆၣ်သနာ်က့ ပှၤလၢအလူၤထီဒါပှၤအိၣ်ဘၣ်, ဒီးအိၣ်ဒီးအိၣ် ဘၣ်နီတမံၤဝဲလဲၣ်. ဆၢကတီၢ်မ့ၢ်ဘၣ်ဆူမဲာ်ညါလီၤဒီး ကကဲတၢ်လီၢ်မဲာ်ဆှးလၢသုဂီၢ်ဝဲန့ၣ်, မ့မ့ၢ်ခရံာ်ဒီး တၢ်ဂ့ၢ်ကီတအိၣ်ဘၣ်. ပာ်လီၤသး ဆၢကတီၢ်မ့ၢ်ဘၣ်ဒီး က့ၤလၢထံလီၢ်ကီၢ်ပူၤ, က့ၤဟးလိာ်ကွဲ ဟဲက့ၤထီၣ်, ဟး, တမ့ၢ်လၢပပာ်လီၤပသးလၢပသ့ပဘၣ်တမ့ၢ်ဘၣ်. တၢ်လဲၤခီဖျိဒီးတသ့ဖဲအသ့ဒီးပခီဖျိဘၣ်ဒီး ပတလၢတပှဲၤဘၣ် ပမ့ၢ်ပှၤဟီၣ်ခိၣ်ဖိ တချုးလၢပသးသမူလီၤမၢ်ဒံးဘၣ်ဒီး ပအဲၣ်ဒိးဟ့ၣ်နီၤဟ့ၣ်ခီဝဲဒၣ် ဖိဒံဖိသၣ်သူၣ်ဆၣ်သးဘီၣ်သ့ၣ်တဖၣ်ဒိၣ်ဒီးလီၢ်ခံ ကမၤလိဖံးလိန့ၢ်တၢ် နီၢ်ခံန့ၢ်တၢ်ကူၣ်ဘၣ်ကူၣ်သ့ ကဂဲၤဆၢထၢၣ်က့ၤလၢအပှၤကလုာ်အဂီၢ် အဲၣ်ဒိးတဲသးယဲန့ၣ် သုတမ့ၢ်ပှၤသ့ၣ်တဖၣ်လၢထီဒါက့ၤအပှၤကလုာ်တဂ့ၤ ထီဒါက့ၤအခိၣ်အနၢ်တဂ့ၤဘၣ်တဲသးယဲန့ၣ်. အဃိန့ၣ်ဒီးဘူၣ်ဘၣ်သ့ၣ်ညါဘၣ်ဆၢကတီၢ်နၣ်ရံၣ်ပှဲၤလီၤ. ဒုးသ့ၣ်ညါဘၣ်က့ၤဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သရၣ်ကိးဒံနီၢ်ဂၤဒဲး သုကမၤနၢၤအီၤကဲ အိၣ်ဆူၣ်အိၣ်ချ့အဝဲန့ၣ်မ့ၢ်ဝဲဒၣ် ပရံးရိတၢ်ဆၢဂ့ၤဆၢဝါဘၣ်သ့လီၤ. ပကထံၣ်သးလၢခံတပတီၢ်ဒီး bye bye.